2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါယနူၤအါရံၤ 31 သီနံၤ လၢ R2K ကွဲၤလ့လိၤတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကညီတၢ်ကရၢကရိကပာ်ဖှိၣ်ထီၣ်ကဒါက့ၤလိာ်သးအဂီၢ် KNU ပှၤပၢလီၢ်ဆ့ၣ်နီၤ တဲဆီၣ်တခူထီၣ်တၢ်ကစီၣ်, ဒံၣ်မီဆိ ပှၤဃ့ၢ်သုးပှၤလီၢ်အိၣ်ကမှံတဖၣ် တၢ်အီၣ်တၢ်အီတၢ်ဃံတၢ်စ့ၤအဃိ ဘၣ်ထၢဆါဆဲးဝံၤ ပှၤဆဲးဝဲတၢ်ကစီၣ်, ဒီးကီၢ်ပယီၤပှၤဘၣ်ကီဘၣ်ခဲဖိတဖၣ်အဂီၢ် တၢ်မၤစၢၤတဖၣ် အာဆီယံကရၢကဟ့ၣ်လီၤဝဲဆူ ကီၢ်ကၠီၣ်တဲၣ်တဆီလီၤ တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ကညီဖီၣ်စုကဝဲၤတဖၣ်ဒီး ကညီတၢ်ကရၢကရိကိးဖုလၢ ပာ်ပနီၣ်လိာ်သးဒ် မၤတၢ်လၢကညီဒီကလုာ်ဂ့ၢ်ဝီအဂီၢ်ခဲလၢာ် ကပာ်ဖှိၣ်လိာ်က့ၤသးဒ်လၢအပူၤကွံာ် 1949 နံၣ်အသိးလိၣ်ဝဲအဂ့ၢ် ဖဲတနံၤအံၤ လါယနူၤအါရံၤ 31 သီ လၢလီၤဘၣ် 75 ယီၢ်တဝီ ကညီတၢ်ပၢၢ်ဆၢမုၢ်နံၤအံၤအပူၤ KNU ကညီဒီကလုာ်စၢဖှိၣ်ကရၢ ပှၤပၢလီၢ်ဆ့ၣ်နီၤပဒိၣ်စီၤကွဲၤထူဝ့ တဲလီၤဝဲန့ၣ်လီၤ. ကညီဒီကလုာ်တၢ်ဃူတၢ်ဖိးန့ၣ် ကဆၢထၢၣ်န့ၢ်ဝဲကညီအဘူၣ်အတီၢ်အသိး တၢ်သဘျ့ တၢ်ထဲသိးတုၤသိးဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးအိၣ်လၢအမ့ၢ် ကီၢ်သူလ့ၤတၢ်ကသူၣ်ထီၣ်အီၤအဂီၢ်န့ၣ် မ့ၢ်ကညီဒီကလုာ်စၢဖှိၣ်ကရၢ အတၢ်မုၢ်လၢ်ခီၣ်ထံးကတၢၢ်တခါအဂ့ၢ် တဲဝဲန့ၣ်လီၤ. တကတီၢ်ဃီ တဲအါထီၣ်ကဒီးဝဲလၢ တၢ်ကဒုးအိၣ်ထီၣ်ဘၣ် ကီၢ်စဲၣ်တဘ့ၣ်စုာ်စုာ်လၢအအိၣ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်လၢပှဲၤန့ၣ် လိၣ်ဘၣ်ဝဲအဂ့ၢ် ပဒိၣ်စီၤကွဲၤထူဝ့ တဲဝဲစ့ၢ်ကီးန့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU န့ၣ် ဘၣ်တၢ်ကရၢကရိဒုးအိၣ်ထီၣ်အီၤခီဖျိလၢ တၢ်ကရၢကရိလွံၢ်ခါလၢအမ့ၢ် ဒီကလုာ်ကရၢ KNA, ဗုဒ္ဓကညီဒီကလုာ်ကရၢ BKNA, ကညီလီၢ်ခၢၣ်သးကရၢခိၣ်ကျၢၢ် KCO ဒီး ကညီသးစၢ်ကရၢ KYO တဖၣ်ဝံၤ ဖဲ 1945 နံၣ် လါယနူၤအါရံၤ 5 သီနံၤန့ၣ် တၢ်ကရၢကရိဒုးအိၣ်ထီၣ်အီၤန့ၣ်လီၤ. ကညီသးစၢ်ကရၢ KYO အလံာ်ဟ့ၣ်ယုၢ်ဖဲ 75 ယီၢ်တဝီကညီတၢ်ပၢၢ်ဆၢမုၢ်နံၤန့ၣ် ကွဲးဖျါဃာ်ဝဲလၢ 75 နံၣ်အပူၤ တၢ်ကရၢကရိကလီၤပှီၢ်အဂီၢ် တၢ်ဂီၤစုဂီၤခီၣ်တဖၣ်အိၣ်ဘၣ်ဆၣ် အိၣ်ဆၢထၢၣ်ဂၢၢ်ကျၢၤအဃိ တလီၤပှီၢ်တ့ၢ်ဝဲဘၣ်အဂ့ၢ် တဲဃာ်ဝဲန့ၣ်လီၤ. ကညီထံဖိကီၢ်ဖိကမျၢၢ်တကပၤ ကဂုာ်ကျဲးစၢးဃုဖှိၣ်လၢ ကညီကလုာ်တၢ်ထူၣ်ဖျဲးအဂီၢ် တၢ်ဆၢကတီၢ်တုၤဃီၤလံအဂ့ၢ် KYO တဲဆီၣ်တခူထီၣ်ဝဲန့ၣ်လီၤ. ကညီဖီၣ်စုကဝဲၤကရၢတဖၣ်လၢအမ့ၢ် ကညီဒီကလုာ်စၢဖှိၣ်ကရၢ KNU, ဒံၣ်မိၣ်ကရေၣ်စံၣ်တၢ်ဘၣ်ဘျုးကညီသုးမုၢ်ဒိၣ် DKBA, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကး KNU KNLA PC ဒီး ကညီသုးခိးကီၢ်ဆၢ BGF တဖၣ်အဘၢၣ်စၢၤ ကညီဖီၣ်စုကဝဲၤတၢ်ကရၢကရိတဖၣ် ကပာ်ဖှိၣ်ထီၣ်သးအဂီၢ် တၢၣ်ပီၣ်တဲသကိးဝဲဘၣ်ဆၣ် တၢ်ကဲထီၣ်လိၣ်ထီၣ်တအိၣ်နီတမံၤဒံးဘၣ်. R2K Radio 2 Karen. ကရ့ၣ်နံၣ်ကီၢ်စဲၣ် ဒံၣ်မီဆိပှၤဃ့ၢ်သုးပှၤလီၢ်အိၣ်ကမှံဖိတဖၣ် တၢ်အီၣ်တၢ်အီတၢ်ကီတၢ်ခဲအဃိ တနံၤကီၢ်ဘၣ်အီဘၣ်အဂီၢ် ဘၣ်ထၢဆါဆဲးဝံၤ ပှၤဆဲးဝဲအဂ့ၢ် Federal FM တၢ်ကစီၣ်သန့ပာ်ဖျါဝဲန့ၣ်လီၤ. အပူၤကွံာ်လၢဒီတမးကၠံ ဒုးယၤဂ့ၢ်ဝီတၢ်ရဲၣ်တၢ်ကျဲၤအိၣ်အဃိ ဘၣ်လဲၤဃ့ၢ်အိၣ်ကဒုလၢတၢ်လီၢ်အဂၤတတီၤလီၤ. လၢကတီၢ်အံၤ တၢ်အိၣ်သးဂၢၢ်ထီၣ်လံအဃိ ပဟဲက့ၤလီၤ. ဘၣ်ဆၣ် ကအိၣ်ဆိးအီၣ်အီအဂီၢ် ဟံၣ်ကိးဖျၢၣ်ဒဲးအိၣ်ဒီးတၢ်ကီတၢ်ခဲန့ၣ်လီၤ. ဟံၣ်ဖိဃီဖိလၢကီခဲနီၢ်ကီၢ်တနီၤ ဘၣ်ဃ့လိာ်တၢ်လၢ ဟံၣ်ဖိဃီဖိလၢအတၢ်အိၣ်တဖၣ်အိၣ်အဂ့ၢ် ဒံၣ်မီဆိမုၢ်ထီၣ်တကပၤ CDM ကူၣ်သ့ပှၤမၤတၢ်ဖိတဂၤတဲဝဲအဂ့ၢ် ပာ်ဖျါဝဲန့ၣ်လီၤ. အပူၤကွံာ် 2023 နံၣ် စးထီၣ်ဖဲလါမးရှးအပူၤဝံၤ လၢယံာ်ဃီလါဘျဲၣ် ပှၤဃ့ၢ်သုးပှၤလီၢ်အိၣ်ကမှံဖိတဖၣ်လၢဘၣ်ဃ့ၢ်သုးအံၤ လၢကတီၢ်အံၤ ဟဲက့ၤအိၣ်က့ၤဆိးလၢအဒူသဝီအဃိ ဃုသးတၢ်ဂ့ၢ်ကီအိၣ်ဝဲန့ၣ်လီၤ. အဝဲသ့ၣ်ဃ့ၢ်သုးဖဲအပူၤကွံာ်နံၣ်လါမးရှးအပူၤန့ၣ်လီၤ. ယံာ်ဃီလါအလီၢ်ခံ ဟဲက့ၤဆူဒူသဝီဖဲ 11 လါ 12 လါကတီၢ်လီၤ. ကသူၣ်ကဒါက့ၤဘုအဂီၢ် တၢ်ဆၢကတီၢ်လဲၤတလၢလံ. လၢကတီၢ်အံၤဒုး ဘၣ်ထၢဆါဆဲးဝံၤ ဘၣ်ဘှါဆဲးဝဲတနံၤဂီၢ်တၢ်အိၣ်မူန့ၣ်လီၤ. တၢ်လၢဆဲးအံၤန့ၣ် ဖဲကလံၤအူကတီၢ်လီၤဝဲအါန့ၣ်လီၤ. အစီၣ်တပီၢ်န့ၣ် ဆါဘၣ်ဝဲလီၤလၢလၢ 170,000 ကၠးအဂ့ၢ် လီၢ်ကဝီၤဖိတဂၤတဲဝဲန့ၣ်လီၤ. R2K Radio 2 Karen. ကီၢ်ပယီၤပှၤဘၣ်ကီဘၣ်ခဲဖိတဖၣ်အဂီၢ် ဘၣ်ထွဲဟီၣ်ခိၣ်ဖိတၢ်ဒိသူၣ်ဒိသးတၢ်ကဟ့ၣ်အီၤတၢ်မၤစၢၤအဂီၢ် အာဆီယံထံဂုၤကီၢ်ဂၤကိတိာ်တဖၣ် အၢၣ်လီၤတူၢ်လိာ်ဝဲဝံၤ တၢ်အံၤမ့ၢ် 2021 နံၣ် ထံရူၢ်ကီၢ်သဲးတၢ်ဆီတလဲကဲထီၣ်တ့ၢ်အသးဝံၤအလီၢ်ခံ မ့ၢ်တၢ်အဆိကတၢၢ်တဘျီန့ၣ်လီၤ. အာဆီယံကရၢထံကီၢ်လၢလီၤဘၣ်ပှၤပၢၤလီၢ်ဆ့ၣ်နီၤ ထံကီၢ်လၢ်အိၣ်တကပၤ တူၢ်လိာ်မၤဝဲ အာဆီယံထံဂုၤကီၢ်ဂၤကိတိာ်တဖၣ်တၢ်အိၣ်ဖှိၣ်အပူၤ အၢၣ်လီၤတူၢ်လိာ်သကိးဝဲဒ်အံၤဝံၤ တၢ်ကမၤစၢၤတၢ်တဖၣ်ကဟဲဟ့ၣ်ဝဲဖဲ လါဖ့ၤဘြူၤအါရံၤအလီၢ်ခံမးန့ၣ်လီၤ. ဘၣ်ထွဲဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အကျါ တၢ်အီၣ်တၢ်အီ ကသံၣ်ကသီတဖၣ်ပာ်ဃုာ်ဝဲ ဝဲဝံၤ ကဟ့ၣ်ခီဖျိဝဲဆူ ကၠီၣ်တဲၣ်ပယီၤကီၢ်ဆၢလၢ အိၣ်ဘျးစဲလိာ်သးအထီ 2000 ကံလိမံၤထၢၣ်အပူၤအံၤအဂီၢ် အာစံယံကရၢအၢၣ်လီၤတူၢ်လိာ်သကိးဝဲန့ၣ်လီၤ. ဘၣ်ထွဲဟီၣ်ခိၣ်ဖိတၢ်ဒိသူၣ်ဒိသး အာစံယံတၢ်တၢၣ်ပီၣ်တဲသကိးဝဲကျိအဖီလာ် ကီၢ်ပယီၤပှၤဘၣ်ကီဘၣ်ခဲဖိတဖၣ် တၢ်ကဟ့ၣ်အီၤတၢ်မၤစၢၤကန့ၢ်အဂီၢ် ကီၢ်ဆၢတြဲၤလၢကြၢးဝဲဘၣ်ဝဲတခါ တၢ်ကပာ်လီၤဃာ်ဘၣ်အဂီၢ် ရဲၣ်ကျဲၤဃာ်ဝဲဖဲဝ့ၢ်မဲဆီးအဂ့ၢ် ကၠီၣ်တဲၣ်ထံဂုၤကီၢ်ဂၤကိတိာ်တဲဘၣ်ပှၤဟံးန့ၢ်တၢ်ကစီၣ်ဖိတဖၣ်န့ၣ်လီၤ. အာစံယံတကပၤ ဒီးကီၢ်ပယီၤ ဖဲ 2021 နံၣ် လါအ့ဖြ့ၣ်အပူၤ အၢၣ်လီၤတ့ၢ်ဃာ်သကိးဝဲလၢ တၢ်ကပတုာ်ကွံာ်တၢ်မၤအၢမၤသီအဂီၢ်ဒီး တၢ်တၢၣ်ပီၣ်တဲသကိးတဖၣ်ပာ်ဃုာ် အာစံယံတၢ်အၢၣ်လီၤအီလီၤတဖၣ် တၢ်ကဒုးအိၣ်ထီၣ်ဘၣ်အမိၢ်လံမိၢ်ပှၢ်အဂီၢ် အတၢ်ဆီၣ်တခူထီၣ်တၢ်တဖၣ်န့ၣ် တဲဝဲဂၢၢ်ဂၢၢ်ကျၢၤကျၢၤဒ်န့ၣ်လီၤ. အာစံယံအံၤ လၢတၢ်ဘှါဆဲကီၢ်ပယီၤဂ့ၢ်ဝီတၢ်ဃံးတၢ်စ့ၤအပူၤ ကဘှါဆဲဝဲလၢ Triangle အက့ၢ်အဂီၤအသိး လၢပာ်ဃုာ်အပူၤကွံာ်ပှၤပၢၤလီၢ်ဆ့ၣ်နီၤ လၢကတီၢ်အံၤပှၤပၢၤလီၢ်ဆ့ၣ်နီၤဒီး ထံကီၢ်ကရၢလၢကလီၤဘၣ်ပှၤပၢၤလီၢ်ဆ့ၣ်နီၤထံကီၢ်တဖၣ်အဂီၢ် အာစံယံပှၤဘၣ်မူဘၣ်ဒါတဖၣ် အၢၣ်လီၤတူၢ်လိာ်သကိးဝဲဖဲအပူၤကွံာ်နံၣ်န့ၣ်လီၤ.